ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲးလၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါအါန့ၣ်လီၤ. ဒီးတနံၤန့ၣ်နီၤ တၢ်ဂ့ၢ်လၢပကဒုးနၢ်ဟူသု, ဒီးတၢ်ဂ့ၢ်လၢပကတဲပၠးသုန့ၣ်နီၤ မ့ၢ်ဝဲဒၣ် တၢ်ဂ့ၢ်အိၣ်ပိာ်ထွဲထီၣ်ခံဂၤကလုာ်ကလုာ်မ့ၢ်မ့ၢ်မ့ၢ်နီၤ, ဘၣ်ဆၣ်ဒီးတၢ်ဂ့ၢ်ခိၣ်သ့ၣ်န့ၣ်နီၤ တဲဝဲဒၣ် ခီဖျိလၢ NCA ခိၣ်နၢ်အဃိဒီး တၢ်ဒုးတၢ်ယၤအိၣ်ထီၣ်ဝဲလၢပပှၤကညီအထံလီၢ်ကီၢ်ပူၤ, အဝဲဘၣ်မနုၤလဲၣ် ပှၤဒ့ၣ်သ့ၣ်တဖၣ်န့ၣ် အမ့ၢ်ပှၤသ့ၣ်တဖၣ်လၢအိၣ်ဒီးအိၣ်တ့ၢ်ဒီးဒ့ၣ်ကမၢ်လၢပယီၤသ့ၣ်တဖၣ်ဒီဒူၣ် အဝဲလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲသ့ၣ်ကမၤကၤအီၣ်မုၢ်ကျိၤဝဲၤကွာ်နီၤ, ဒီးအဂၤတခါန့ၣ်နီၤ ဘၣ်မနုၤဃိလၢ ဘိးစၣ်လိအတၢ်လီၢ်န့ၣ် ဘၣ်တၢ်ထီၣ်မၤန့ၢ်အီၤလဲၣ်, မတဂၤမၤစၢၤအီၤ မတဂၤသ့ၣ်တဖၣ်မၤစၢၤအီၤလဲၣ်နီၤ, အဝဲအံၤနီၤ ယကဒုးကနၣ်သုဒီပုၢ်ဝဲၢ်ခွါ Blood of Manipur တၢ်ဂီၤမူချ့နီၤ, ဒီး သုကလဲၤဟ့ၣ်ဂံၢ်ဘါစ့ၢ်ကီး ဒီပုၢ်ဝဲၢ်ခွါ Blood of Manipur နီၤ, အဝဲနမ့ၢ်ဒိလီၤ Blood of Manipur 1995 န့ၣ်နီၤ နကထံၣ်န့ၢ်ဝဲဒၣ်အ YouTube channel နီၤ, ဒီးသုကလဲၤ subscribe ဒီးသုကလဲၤဟ့ၣ်ဂံၢ်ဘါစ့ၢ်ကီးနီၤ, အဝဲအတၢ်ကတိၤန့ၣ်ဒီး ယကနၣ်ဒီးမုာ်သူၣ်မုာ်သးဘၣ်ယၤဒိၣ်မးနီၤ, ဒီးတကတီၢ်အံၤစ့ၢ်ကီးနီၤ ယဟံးန့ၢ်ဝဲဒၣ်အ video clip ဖိတက့ၢ်နီၤ, သုကနၣ်န့ၢ်အီၤဒီးသုကသ့ၣ်ညါဝဲဒၣ်ဘၣ်ဃးဒီးလၢ NCA ခိၣ်နၢ်သ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤ ဒီးအတၢ်ခူသူၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ ဒီပုၢ်ဝဲၢ် ဘၣ်ဃးဒီးလၢအဝဲသ့ၣ်န့ၣ်ဒီး ဘၣ်မနုၤဃိလၢပပှၤကညီကီၢ်ပူၤ ဘၣ်မနုၤဃိလၢပပှၤကညီအသုးက့ပူၤသ့ၣ်တဖၣ်န့ၣ်ဒီး တၢ်ဒုးတၢ်ယၤဘၣ်ဟဲအိၣ်ထီၣ်လဲၣ်, လၢမတဂၤဃိလဲၣ်, ခီဖျိလၢ NCA ခိၣ်နၢ်သ့ၣ်တဖၣ်န့ၣ် အအိၣ်ဒ့ၣ်အိၣ်ကမၣ်ဒီးပယီၤ ဒီးပယီၤဆီၣ်သနံးအဝဲသ့ၣ် တၢ်ဒုးတၢ်ယၤအိၣ်ထီၣ်သနာ်က့ အဝဲသ့ၣ်န့ၣ်ဒီး ထံၣ်ဝဲကွၢ်ဝဲ တအဲၣ်ဒိးမၤဃုာ်သးဘၣ်. ဘၣ်မနုၤလဲၣ် ခီဖျိလၢ အဒ့ၣ်ကမၣ်အိၣ်အဃိန့ၣ်နီၤ မ့ၢ်မၤဃုာ်သးန့ၣ်ဒီး အဒ့ၣ်ကမၣ်ကလီၤထၢအါထီၣ်နီၤ ပှၤသ့ၣ်တဖၣ်န့ၣ်ဒီး တၢ်ဒဲးတူၢ်တၢ်ဒဲးဘးန့ၣ်ဒီး ကအီၣ်တချီခိၣ်ခံနီၤ. ဒီးအဂၤတခါစ့ၢ်ကီးနီၤ ဘိးစၣ်လိနီၤ အဝဲတၢ်လီၢ်စ့ၢ်ကီးမ့ၢ်တၢ်လီၢ်လၢအမံၤဒိၣ်နီၤ မ့တမ့ၢ်လၢသုးခိၣ်စတံဒီးသုးရ့ၣ် ဟဲထီၣ်ဒုးဘၣ်န့ၣ်နီၤ အဝဲန့ၣ်ဒီးလ့ၤတက့ၤန့ၣ်ဒီးတန့ၢ်ဘၣ်နီၤ. ဘၣ်မနုၤလဲၣ် ခီဖျိလၢပှၤသ့ၣ်တဖၣ်န့ၣ် သ့ၣ်ညါတၢ်လီၢ်တၢ်ကျဲခဲလၢာ်ခဲဆ့နီၤ. ဒီးအဝဲအံၤစ့ၢ်ကီးနီၤ ပသ့ၣ်ညါလီၤနီၤ မဟါတနံၤန့ၣ် ဘိးစၣ်လိအမဲာ်ထံသ့ၣ်တဖၣ်န့ၣ်ဒီး မ့ၢ်မဲာ်ထံလၢအိၣ်ဒီးအလုၢ်အပှ့ၤနီၤ မဲာ်ထံသ့ၣ်တဖၣ်န့ၣ် ခီဖျိလၢ အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဘၣ်သံဘၣ်ဒိဘၣ်တၢ်ဖီၣ်န့ၢ်အီၤအါအါဂီၢ်ဂီၢ် အဝဲန့ၣ်ဒီးခီဖျိမ့ၢ်ခိၣ်နၢ်တဂၤလၢအိၣ်ဒီးတၢ်ဒိသူၣ်ဒိသး, မ့ၢ်ခိၣ်နၢ်တဂၤလၢအိၣ်ဒီးအဲၣ်ဖိအဲၣ်လံၤ, မ့ၢ်ခိၣ်နၢ်တဂၤလၢအဲၣ်အပှၤကလုာ်, အမဲာ်ထံသ့ၣ်တဖၣ်န့ၣ် ပပှ့ၤက့ၤအီၤတန့ၢ်ဘၣ်. ဘၣ်ဆၣ်ဒီးယအဲၣ်ဒိးတဲသု, မ့မ့ၢ်လၢသုးခိၣ်ဘိးစတံနီၤ မဟါကတနံၤ အတၢ်မဲာ်ထံမဲာ်နိန့ၣ်နီၤ အဝဲန့ၣ်ကမ့ၢ်တၢ်မဲာ်ထံမဲာ်နိလၢ မုၢ်ကိၣ်တနံၤကဟ့ၣ်က့ၤအီၤတၢ်ကိၢ်တၢ်ဂီၤ ကဟ့ၣ်က့ၤအီၤတၢ်နးတၢ်ဖှီၣ်. ယဆၢမုၢ်လၢ်လၢဒီပုၢ်ဝဲၢ်နီၤ သုကနၣ်မ့ၢ်ကနၣ်ဘၣ်ယတၢ်ကစီၣ်တဂၤဂၤလၢ်လၢ်န့ၣ်နီၤ သုမ့ၢ်ထံၣ်ဝဲဒၣ်ဘိးစတံအဖိမးမ့ၢ်ဂ့ၤ ဒုးကနၣ်အီၤ ဘၣ်ဃးဒီးလၢ အဝၤတၢ်ဖံးတၢ်မၤ ဒုးသ့ၣ်ညါအီၤ ခီဖျိလၢအဝၤန့ၣ်ဒီး မ့ၢ်ပှၤတဂၤလၢအကဲဝဲဒၣ်တၢ်မူၤတၢ်ဘှီးအကစၢ်နီၤ drug dealer နီၤ ပှၤမၤကၤအီၣ်တၢ်မူၤတၢ်ဘှီးအခိၣ်နီၤ မၢအဖိမါသ့ၣ်တဖၣ်န့ၣ် တဲက့ၤအီၤ ဃၣ်လိာ်ဘှီလိာ်က့ၤတၢ်အိၣ်မူ အတၢ်ပီၢ်ယၢ်မ့ၢ်အိၣ်ခဲခဲန့ၣ်ဒီး တမ့ၢ်တၢ်လၢအစဲၤခံဒံးဘၣ်နီၤ ဟ့ၣ်ကနၣ်စ့ၢ်ကီးအဝဲသ့ၣ်အဖိမါနီၤ ဒ်သိးဒီးအဖိမါကတဲက့ၤအီၤနီၤ ဘၣ်မနုၤလဲၣ် အတၢ်ဖံးတၢ်မၤန့ၣ်ဒီး ကဲထီၣ်ဝဲဒၣ်တၢ်လၢလီၤဘၣ်ဒိလၢပပှၤကလုာ်အဂီၢ်ဒိၣ်မးနီၤ. ဒီးတကတီၢ်အံၤန့ၣ်နီၤ အဝဲအံၤဒုး ပမ့ၢ်တဲအါန့ၣ်အါလီၤနီၤ အဝဲအံၤဒုးဒီးအိၣ်လီၤလၢသုတၢ်ပဲာ်ထံနီၤဖးသနၢၣ်လီၤနီၤ. တကတီၢ်တကတီၢ်အံၤနီၤ ယကဒုးကနၣ်သုဘၣ်ဃးဒီး video clip ဖိတခါအံၤနီၤ ကနၣ်မ့ၢ်ဝံၤ သုကသ့ၣ်ညါထွဲတၢ်ဂ့ၢ်တၢ်ကျိၤ ပဲာ်ထံနီၤဖး ဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ဆိကမိၣ် ဟ့ၣ်ထီၣ်သုတၢ်ပာ်သူၣ်ပာ်သး ဒီးခဲအံၤနုာ်လီၤကနၣ်တက့ၢ်. Okay, အဝဲဒီပုၢ်ဒီဝဲၢ်တနံၤအံၤ တၢ်ဂ့ၢ်တၢ်ကျိၤယကဟဲတဲခိၣ်တီန့ၣ် ကမ့ၢ်ဝဲဒၣ်လၢဘၣ်မနုၤအဃိလၢ ဘိးစၣ်လိအတၢ်လီၢ်ဘၣ်လီၤက့ၤဝဲလဲၣ်နီၤ. ဒီးခံတခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်ပိာ်ထွဲထီၣ်သးကလုာ်ကလုာ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့သ့ၣ်တဖၣ် အဝဲ ပကတဲလၢကညီဒီကလုာ်စၢဖှိၣ်ကရၢ စုဒုၣ်စုတီၤအဖီလာ် ဒီးသုးက့အါဘ့ၣ်အပူၤ ဒီးသုးအဝဲတၢ်လီၢ်ပယီၤသုးသ့ၣ်တဖၣ် ဟဲထီၣ်ဝဲအါအါဂီၢ်ဂီၢ်နီၤ. ဟဲထီၣ်ဝဲအါအါဂီၢ်ဂီၢ်မဲာ်ညါန့ၣ်နီၤ ပမ့ၢ်ကွၢ်လၢတၢ်ကဲထီၣ်သးဖဲမဟါကဒီး ဖဲဘိးစၣ်လိအတၢ်လီၢ်ဒီး မ့ၢ်တၢ်ကစီၣ်လၢအမံၤဒိၣ် ဒီးမ့ၢ်တၢ်လၢသူၣ်ဘၣ်ဒိသးဘၣ်ဒိတခါ သနာ်က့မဲာ်ထံလၢလီၤလၢဘိးစၣ်လိ အဘီပာ်လိၤန့ၣ်နီၤ ကမ့ၢ်ဝဲတၢ်သး အဝဲကမ့ၢ်ဝဲတၢ်လၢ အဝဲတဘျီ ဒီး လၢဘိးစတံတၢ်နံၤကမှံအဖီခိၣ်န့ၣ် မုၢ်တနံၤန့ၣ် ကမ့ၢ်က့ၤဝဲ အဝဲတၢ်သးဘၣ်ဒိဖးဒိၣ်နီၤ. အဃိ ဒ်လဲၣ်န့ၣ် ပကလဲၤဝဲဒၣ်ဆူတၢ်ကစီၣ်အဂ့ၢ်အကျိၤ ဒီးဘၣ်မနုၤအဃိလၢဘိးစးလိတၢ်လီၢ်န့ၣ် ဘၣ်လီၤဝဲလဲၣ်န့ၣ် တၢ်န့ၣ် အဝဲတမ့ၢ်ဝဲဒၣ်လၢတၢ်ဒုးတၢ်ယၤအဝဲအယိယိဖိဘၣ်နီၤ. ဘၣ်မနုၤအဃိလၢပယီၤသုးသ့ၣ်တဖၣ်ဘၣ်ထီၣ်လၢဖလူလဲၣ်နီၤ. ဒီပုၢ်ဒီဝဲၢ်နီၤ တၢ်ဂ့ၢ်သ့ၣ်တဖၣ်ပိာ်ထွဲထီၣ်သးန့ၣ် ယကစးန့ၢ်သုတဝးနီၤ. သနာ်က့ယကတဲခဲလၢာ်ဒီးယတဲတလၢာ်ဒံးဘၣ် တနံၤအံၤ ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်ဝဲအံၤန့ၣ် ခီဖျိလၢပခိၣ်ပနၢ်ဒီးပသမူသကိးလၢဘၣ်မူဘၣ်ဒါသ့ၣ်တဖၣ်ဟ့ၣ်လီၤယၤလၢပကမၢတဲဖျါထီၣ်တၢ်ဂ့ၢ်ဖးယံာ်လံ. သနာ်က့ဒီးပကွၢ်လၢတၢ်အိၣ်သးန့ၣ် ကလဲၤသးဒ်လဲၣ် ကလဲၤသးဒ်လဲၣ် ဘၣ်ဆၣ်တနံၤညါတၢ်အိၣ်သးဖျါထီၣ် ဒီးတၢ်အစၢတဖၣ် ဖျါဒိၣ်ထီၣ်ဝဲအဃိသတးဒီး ယကတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢတခါန့ၣ် ပကလဲၤဝဲလၢဘိးစၢ်လိတၢ်ဂ့ၢ်ဒီး ခံခါခါန့ၣ် ကလဲၤဝဲဘၣ်ဃးဝဲဒၣ်လၢ သုးက့တၢတကပၤစ့ၢ်ကီးတၢ်ဒုးဆူၣ်ထီၣ် ဒီးဒုၣ်ဒါသ့ၣ်တဖၣ်သုးအါထီၣ်ပှၤ ဒီးသုးက့ယဲၢ်တကပၤစ့ၢ်ကီးတၢ်ဒုးဆူၣ်ထီၣ် ဘၣ်မနုၤအဃိလၢဟီၣ်ကဝီၤသ့ၣ်တဖၣ်တၢ်ဒုးသ့ၣ်တဖၣ်ဘၣ်ဆူၣ်ထဲအံၤညါလဲၣ်န့ၣ်နီၤ. တမ့ၢ်ထဲလၢအဝဲဒၣ်တၢ်မၤဟးဂီၤဝဲ NCA တၢ်အၢၣ်လီၤအီလီၤတခါတကးဘၣ်နီၤ. တၢ်ဂ့ၢ်ပိာ်ထွဲထီၣ်သး ခီဖျိလၢတၢ်ဘျးစဲသးလၢ NCA ခိၣ်နၢ်သ့ၣ်တဖၣ်အိၣ်ဝဲအဃိသတးဒီး တၢ်ဒုးမဲာ်တၢ်လဲထီၣ်ဝဲန့ၣ်လီၤ. ဒီပုၢ်ဒီဝဲၢ် ပကလဲၤဆူတၢ်ကစီၣ်လီၤနီၤ. တၢထံၣ်န့ၣ် ပသ့ၣ်ညါဘၣ်ဝဲဒၣ်ဖဲအဝဲဒၣ် 14 သီ ဒီးအဝဲ 14 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဘံလ့ကီၢ်ဆၣ်နီၤ အဝဲကၠဲၣ်ထိၣ်ဟီၣ်ကဝီၤန့ၣ် ပသ့ၣ်ညါလၢပယီၤသုးန့ၣ် ဆှၢထီၣ်ဝဲဒၣ် အဝဲအသုးကါန့ၣ် အခိၣ် 30 ဒီးပသ့ၣ်ညါစ့ၢ်ကီးဖဲပနွဲၣ်ကျါဟီၣ်ကဝီၤန့ၣ် ပၣ်ဃုာ်ဝဲဒၣ်ဒီး ဟဲဆှၢထီၣ်ဃုာ်ဝဲဒၣ်ဒီး အဝဲဒၣ်ကျိဖးဒိၣ်လၢအဝဲဒၣ်ပကတဲလၢပၣ်ဃုာ်ဒီးသးဆဲးကါပတီၢ်န့ၣ် ပၣ်ဃုာ်ဝဲလံ. ဒီးပသ့ၣ်ညါဘၣ်စ့ၢ်ကီးလၢပယီၤသုးရ့ၣ်သုးထံးလၢဟဲထီၣ်ဝဲတၢ်လီၢ်ဘျီညါအံၤန့ၣ် ဟဲထီၣ်ပာ်လီၤဝဲတၢ်လီၢ်တၢ်ကျဲန့ၣ် မ့ၢ်ပယီၤသုးရ့ၣ်ခီၣ်ချ့သုးရ့ၣ်နီၣ်ဂံၢ် 9, ခီၣ်ချ့သုးရ့ၣ်နီၣ်ဂံၢ် 9 အတၢ်လီၢ်န့ၣ် ပယီၤသုးသ့ၣ်တဖၣ်ဟဲဆှၢထီၣ်ဝဲကးတုၤဝဲသၢခိၣ် ဒီးပသ့ၣ်ညါဘၣ်စ့ၢ်ကီးလၢကါလၢအဝဲခိၣ် 20 န့ၣ် အဝဲတုၤဝဲဒၣ်လၢသထိဝ့ၢ် ကိးဝဲဒၣ်ကၠဲၣ်ကိးဝ့ၢ်ဖဲန့ၣ်ဒီး အဝဲသ့ၣ်ပတုာ်ဆိအဝဲဖဲသထိဝ့ၢ်န့ၣ် သနာ်က့ဒီး ပသ့ၣ်ညါဘၣ်လၢပယီၤသုးကါအဂၤခိၣ် 20 န့ၣ် ဟဲတုၤဝဲဒၣ်လၢသုးက့ 7 ဟီၣ်ကဝီၤပူၤ လၢအမ့ၢ်ဝဲဒၣ် ကိးဝဲဒၣ်လၢယူၤကျါသဝီသီတၢ်လီၢ်တတီၤလၢသုးက့ 7 ဟီၣ်ကဝီၤပူၤန့ၣ် ပယီၤသုးကါတဖၣ်ဟဲဆှၢထီၣ်အသးဖဲန့ၣ် တုၤဝဲအခိၣ် 20 ဂ့ၤဂ့ၤလံန့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢသုးက့ 1 တကပၤစ့ၢ်ကီး တၢ်ဒုးတၢ်ယၤအိၣ်ထီၣ်ဝဲကိးမုၢ်နံၤဒဲး ဒီး separate တၢ်ဒုးသ့ၣ်တဖၣ်အိၣ်ထီၣ်ဝဲကိးမုၢ်နံၤဒဲးန့ၣ်လီၤ. လၢတၢ်ဂ့ၢ်ဝံၤဝဲအံၤဖီခိၣ်အဃိန့ၣ် ဘၣ်မနုၤအဃိလၢသုးက့ 1 တကပၤန့ၣ် တၢ်ဒုးအိၣ်ထီၣ်ဝဲလဲၣ်န့ၣ် ကလဲၤသးလၢအဂ့ၢ်အဝီခဲကနံၣ်ညါဒီး ကတိၤဝဲန့ၣ် ကထီတစဲးစ့ၢ်ကီးဒီပုၢ်ဝဲၢ်နီၤ. ကနၣ်သကိးတုၤလၢကတၢၢ် ကမ့ၢ်ဝဲတၢ်ကစီၣ်ဝဲၤကျိၤတနံၤဒီး ကမ့ၢ်ဝဲတၢ်ပဲာ်ထံနီၤဖးဒီး ကမ့ၢ်ဝဲဒၣ်တၢ်ပဲာ်ထံနီၤဖးသနာ်က့ တၢ်လၢဘၣ်ထွဲသးလၢအမ့ၢ်အတီသ့ၣ်တဖၣ်လၢပကပာ်ဖျါဝဲဒၣ်လၢ ပပှၤကလုာ်အကျါ ဒ်သိးပပှၤကလုာ်သ့ၣ်တဖၣ်ဒီးပှၤဂဲၤထံရူၢ်ကီၢ်သဲးသန့ social media သ့ၣ်တဖၣ်ကသ့ၣ်ညါထွဲတၢ်ဂ့ၢ်ဝဲအဖီခိၣ်န့ၣ်လီၤ. ဒီးခံအဝဲတခါန့ၣ်မ့ၢ်ဝဲဒၣ်ဖဲ ပကထံၣ်ဘၣ်ဝဲလၢတၢ်ကစီၣ်တပာ်ဖျါန့ၣ်နီၤ ဒ်န့ၣ်အသိးတနံၤဃီဖဲဘိးစၢ်လိတၢ်လီၢ်လီၤဝဲအံၤန့ၣ် သုးက့ 5 ဟီၣ်ကဝီၤစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢထံသဘျ့တၢ်လီၢ်န့ၣ် ပယီၤဟဲတၢၤလီၤမ့ၣ်ပိၢ်ဖဲန့ၣ်နးနး ဒီးပယီၤခးလီၤကျိဖးဒိၣ်ဖဲန့ၣ်နးနး ကလဲၤဒီးသဝီဖိစ့ၢ်ကီး အဝဲစူးကွံာ်အသးသမူဖဲန့ၣ်သၢဂၤ ဒီးတၢ်ဟးဂူာ်ဟးဂီၤအိၣ်ထီၣ်ဝဲဒၣ်ဖဲထံသဘျ့တၢ်ဟီၣ်ကဝီၤပူၤန့ၣ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပကလဲၤဝဲဒၣ်ဆူဘိးစၢ်လိတၢ်ဂ့ၢ် ဘၣ်မနုၤအဃိသးလၢ ကညီမၤဘျုးသုးမုၢ်ဒိၣ် DKBA တကပၤန့ၣ် လၢအပူၤကွံာ်န့ၣ် ပထံၣ်ဘၣ်လၢအဝဲသ့ၣ်မ့ၢ်ပှၤလၢအဝဲသ့ၣ် အဝဲအိၣ်သကိးအီသကိး ဒီးလဲၤဃုာ်ဝဲဒၣ်ဒီး BGF မီၣ်သိးသ့ၣ်တဖၣ်လီၤ. ဒီးအဝဲသ့ၣ်မ့ၢ်စ့ၢ်ကီးဒီမုၢ်ဒီသကိး ဒီးရ့လိာ်သးဒ်အမ့ၢ်ဝဲဒၣ် ပကတဲလၢအဝဲကဲဝဲဒီပုၢ်ဒီဝဲၢ်အသိး သနာ်က့မုၢ် ဒီးဒ်န့ၣ်အသိးစ့ၢ်ကီးတကးဘၣ်မဲာ်ညါ ဘိးစတံမ့ၢ်စ့ၢ်ကီးဝဲဒၣ် ကညီမၤဘျုးသုးမုၢ်ဒိၣ်သုး အဝဲဒၣ်သုးရိၣ်မဲခိၣ်ကျၢၢ် ဒီးလၢတၢ်ဂ့ၢ်ဝဲအံၤအဖီခိၣ်ဒီး ဘၣ်မနုၤအဃိလၢအသ့ၣ်ကဒဲကဒဲဘၣ်ခးလီၤက့ၤတၢ်အသး ဟဲထီၣ်ဒုးဝဲဒၣ် အဝဲဖလူတၢ်လီၢ်တုၤလၢဘၣ်လီၤဝဲတက့ၢ် တကၠီတတီၤဘၣ်တတီၤန့ၣ် တၢ်ဂ့ၢ်ပိာ်ထွဲထီၣ်အသးလၢတၢ်ဂ့ၢ်မနုၤလဲၣ်န့ၣ် ဒီပုၢ်ဒီဝဲၢ်န့ၣ်လီၤ. အဝဲန့ၣ် ယအဲၣ်ဒိးဟ့ၣ်ဒုးသ့ၣ်နီၣ်ထီၣ်သုတဘျီနီၤ လၢညါသရၣ်တၢ်သူတဲဝဲနီၤ ကၠီတၢ်သူတဲဝဲ ဘၣ်မနုၤအဃိလၢ လၢကျိၣ်စ့တၢ်ဂ့ၢ်အံၤန့ၣ် ကီၢ်သူလ့ၤတၢ်လဲၤကျဲကတၢၢ်သ့ အဃိသတးန့ၣ် အဝဲန့ၣ်သ့ၣ်နီၣ်ထီၣ်တၢ်ကတိၤဖျၢၣ်န့ၣ် အဝဲန့ၣ်မ့ၢ်အတီလီၤနီၤ တၢ်ဘျးစဲသးန့ၣ် ခီဖျိလၢကျိၣ်စ့တၢ်ဂ့ၢ်နီၤ ဒီပုၢ်ဒီဝဲၢ်နီၤ. ဒီးပကတဲမးလၢဘိးစၢ်လိ ပကဟ့ၣ်ဟ့ၣ်ဘါအီၤလၢတဘၣ်သးဟးဂီၤတဂ့ၤ ခီဖျိလၢတဘျီညါအံၤ နပှၤသုးဖိသ့ၣ်တဖၣ် လၢဘၣ်ဟ့ၣ်လီၤက့ၤအသးသမူ ပှၤတကလုာ်လၢအမ့ၢ်ကညီကလုာ် လၢဆၢထၢၣ်လၢကညီဒီကလုာ်နီတယၢ်ဖီလာ်လၢ အဝဲသ့ၣ်ဆၢထၢၣ်တြီဆၢဃာ်မီၤစိရိၤန့ၣ် ဆၢထၢၣ်တြီဆၢဃာ်မီၤစိရိၤန့ၣ် မ့ၢ်ဝဲအမူဒါလၢလၢပှဲၤပှဲၤ ဒီးပဟ့ၣ်ဂံၢ်ဟ့ၣ်ဘါနၤစ့ၢ်ကီး ဒီးပာ်ပနီၣ်ဒ်ပမ့ၢ်ဝဲပကညီတသံၣ်ဃီတညါဃီလီၤ. ပှၤတကလုာ်လၢကိးလီၤသးလၢကညီကလုာ် ဆၢထၢၣ်လၢပယီၤမီၤစိရိၤနီတယၢ်ဖီလာ်ဒီးမၤတၢ်အၢၣ်လီၤဒီးပယီၤန့ၣ် ပပာ်ပနီၣ်လၢပကညီကလုာ်တသ့ဘၣ်. အဝဲန့ၣ်မ့ၢ်ဝဲဒၣ်ပှၤလၢ အဝဲဒၣ် မၤအီၣ်ကဘျံးကဘျၣ်တၢ်ဂ့ၤတၢ်လၢပှၤကလုာ်ဖီခိၣ် တကးဘၣ်မဲာ်ညါ ပှၤလၢလဲၤအီၣ်ဃုာ်သ့ၣ်စးယံၤမုာ်ဃုာ်ဒီးပယီၤပဒိၣ်သ့ၣ်တဖၣ်အိၣ်လၢပယီၤပဒိၣ်တၢ်နဲၣ်လီၤဖီလာ်ဒီးမၤထွဲပယီၤပဒိၣ်တၢ်မၤသ့ၣ်တဖၣ်န့ၣ် ပပာ်ပနီၣ်စ့ၢ်ကီးလၢပှၤလၢကမၤလီၤမၢ်က့ၤအပှၤကလုာ်စ့ၢ်ကီးလၢ ဒ်ပယီၤတၢ်တီပာ် ပယီၤပဒိၣ်သုးမုၢ်ဒိၣ်တဖုအံၤ လၢအရၢၢ်ဆၢတဖုအသိးစ့ၢ်ကီးလီၤ. အဃိသတးန့ၣ် ဒီပုၢ်ဒီဝဲၢ် အဝဲတၢ်ဂ့ၢ်တၢ်ဘျးစဲန့ၣ် အိၣ်ဝဲဒၣ်ဒ်အံၤနီၤ. ဘၣ်မနုၤအဃိလၢပသ့ၣ်ညါဝဲခဲကနံၣ်အံၤန့ၣ် လ့က့ၢ်ကီးတၢ်လီၢ်သုးက့ဃုသ့ၣ်တဖၣ်န့ၣ် ဘၣ်မနုၤအဃိလၢပယီၤသ့ၣ်တဖၣ်ဘၣ်ဂုာ်န့ၢ်ဝဲထဲထဲညါ ဘၣ်ဟဲကွံာ်လီၤတုၤဒၣ်လဲာ်လၢမ့ၣ်ပိၢ်ဒီးကဘီယူၤ တကးဘၣ်အမဲာ်ညါသုးက့တၢ, သုးက့သၢ, သုးက့ခံ, ဒီးသုးက့ယဲၢ်တဘ့ၣ်စ့ၢ်ကီး ဘၣ်ခဲအံၤန့ၣ် ပယီၤလီကီဝဲထဲလဲၣ်န့ၣ် ဘၣ်မနုၤအဃိလၢသုးက့ယဲၢ်န့ၣ် တုၤဒၣ်လဲာ်လၢပယီၤကမၤဝဲတုၤလၢအန့ၢ် လီၤဆီဒၣ်တၢ်တၢ်လီၢ်လၢအလီၤဘၣ်ယိၣ်ဒိၣ်ကတၢၢ်န့ၣ် လၢတၢ်ပာ်ပနီၣ်ဝဲအလီၢ်န့ၣ် ပယီၤမၤဝဲဒၣ် target အလီၢ်န့ၣ် မ့ၢ်ဝဲဒၣ်ဒ်သိးဖလူ ဒီးလ့က့ၢ်ကီးတၢ်လီၢ်မ့ၢ်ဂ့ၤ ဒီးချၢၣ်လွံၢ်ထူၣ်ကီၢ်ရ့ၣ် ဒီးပသ့ၣ်ညါဘၣ်စ့ၢ်ကီး ဒီးအဝဲဒၣ်ဒ်သုးက့တၢဟီၣ်ကဝီၤအပူၤစ့ၢ်ကီး ပသ့ၣ်ညါဘၣ်ဝဲလၢတၢ်လီၢ်အါတီၤ တကးဘၣ်အမဲာ်ညါန့ၣ် သုးက့လွံၢ်ချၢၣ်လွံၢ်ထူၣ်ကီၢ်ရ့ၣ် ဒီးသုးအဝဲဒၣ် ဒ်သိးသုးက့ယဲၢ်မဲဝ့ၤဟီၣ်ကဝီၤသ့ၣ်တဖၣ်န့ၣ် ပယီၤလီကီဝဲဒိၣ်ဒိၣ်မုၢ်မုၢ်လီၤ. တၢ်ဂ့ၢ်တၢ်ကျိၤဝဲန့ၣ် ခီဖျိသးလၢတၢ်ဘျးထွဲသး ခီဖျိလၢကျိၣ်စ့တၢ်ဂ့ၢ် လၢ NCA ခိၣ်နၢ်သ့ၣ်တဖၣ်လဲၤမၤတဘံၣ်တဘုၣ်ဒီးတၢ်ဝံၤအလီၢ်ခံဒီး တၢ်ဘျးထွဲဒီးတၢ်ဒုးတၢ်ယၤ အမဲာ်သၣ်အီၤလဲၢ်ထီၣ်သးဝဲအံၤန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤ ဒီပုၢ်ဒီဝဲၢ်လီၤ. ဘၣ်မနုၤအဃိသတးလဲၣ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်လီၢ်သ့ၣ်တဖၣ်အံၤန့ၣ် ခီဖျိဝဲဒၣ်လၢ အအိၣ်ဝဲဒၣ်လၢတၢ်ကွဲးနီၣ်ကွဲးဃါအပူၤဖဲခဲလၢာ်လီၤ. ခီဖျိဝဲဒၣ်ဖဲ 2017 တၢ်မၤဝဲဒၣ်တၢ်အၢၣ်လီၤအီလီၤဒီးသုးပဒိၣ်ဖဲ ပင်လုံစာချုပ် နီၤ ပင်လုံစာချုပ် ဝံၤဒီး 2008 အခြေခံဥပဒေ နီၤ 2008 constitution ဖဲန့ၣ်န့ၣ် အဝဲသ့ၣ်မၤဝဲတၢ်အၢၣ်လီၤအီလီၤဒီးပယီၤန့ၣ် ခီဖျိလၢပယီၤသ့ၣ်တဖၣ်န့ၣ် ပယီၤပဒိၣ်န့ၣ် တၢ်ဃ့လိာ်ဝဲဒၣ်စ့ကျိၣ်စ့သ့ၣ်တဖၣ်လၢတရူးဒီး Russia သ့ၣ်တဖၣ်အိၣ်ဒီဒူၣ်ဒီထၢ, ခီဖျိလၢ NCA ခိၣ်နၢ်သ့ၣ်တဖၣ်အံၤ ပတံထီၣ်ဝဲဒၣ်လၢ တၢ်ကမၤဝဲဒၣ်မုၢ်ကျိၤဝဲၤကွာ်ဒီးတၢ်ဂုၤထီၣ်ပသီထီၣ်အလီၢ်အကျဲ, အဃိန့ၣ်တူၢ်လိာ်ဝဲစ့သ့ၣ်တဖၣ်အံၤလၢအ billion တဖၣ် billion လၢဟီၣ်ကဝီၤသ့ၣ်တဖၣ်လၢ အဝဲခွဲးဖျါန့ၢ်ဝဲသုးပဒိၣ် တၢ်လီၢ်လၢအဂ့ၤသ့ၣ်တဖၣ်လၢပကကြၢးမၤမုၢ်ကျိၤဝဲၤကွာ်န့ၣ် ဒ်အမ့ၢ်ဝဲသုးက့ဃု ဖလူဟီၣ်ကဝီၤဒီးတၢ်လီၢ်အါတီၤ စးထီၣ်ဝဲဒၣ်လၢ ပကတဲဒ်မီကဲလူၢ်မ့ၢ်ဂ့ၤ လီၤဝဲဒၣ်လၢချၢၣ်လီၤစဲးဟီၣ်ကဝီၤဖဲန့ၣ် တၢ်လီၢ်အါတီၤ, တကးဘၣ်အမဲာ်ညါန့ၣ် ဒ်သိးလ့က့ၢ်ကီးဟီၣ်ကဝီၤမ့ၢ်ဂ့ၤန့ၣ် အဝဲန့ၣ်မ့ၢ်ဝဲဒၣ်မုၢ်ကျိၤဝဲၤကွာ် တၢ်ကွၢ်ထံဒီးကမ့ၢ်ဝဲဒၣ်တၢ်သူၣ်ထီၣ်ဝဲဒၣ်ဝ့ၢ်သီသ့ၣ်တဖၣ်လၢ သုးက့နွံဟီၣ်ကဝီၤပူၤ လၢတၢ်လီၢ်အါတီၤတကးဘၣ်အမဲာ်ညါဒီး ရွှေကုက္ကို တၢ်တိာ်ကျဲဒိၣ်ဒိၣ်မုၢ်မုၢ်, ဒီးမ့မ့ၢ်လၢသုးက့ယဲၢ်တကပၤန့ၣ် ခီဖျိလၢတၢ်ကွၢ်ဝဲဒၣ်လၢဟီၣ်ကယၢၤတၢ်ထူးတၢ်တီၤ ဒီးခိၣ်ဃၢၤန့ဆၢၣ်တၢ်ဘၣ်ဘျုးသ့ၣ်တဖၣ်အိၣ်ဝဲဒၣ် ဒီးဃိၣ်လိာ်တြီၤသ့ၣ်တဖၣ်လီယၢၢ်သဟီၣ်သ့ၣ်တဖၣ်အိၣ်ဝဲအဃိ အဝဲသ့ၣ်မ့ၢ်ဒိးန့ၢ်ဘၣ်ဝဲတၢ်သ့ၣ်တဖၣ်အံၤသၢပျၢၤန့ၣ် ကကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢအဝဲသ့ၣ်အဂီၢ် ဒီးပယီၤသုးပဒိၣ်သ့ၣ်တဖၣ်အဂီၢ်, လၢန့ၣ်အမဲာ်ညါဒီး ပယီၤပဒိၣ်န့ၣ် ထုးထီၣ်န့ၢ်ဝဲစ့တဆံးတက့ၢ်ဒီးဟ့ၣ်လီၤဝဲဒၣ်ဆူ ကညီခိၣ်နၢ်လၢအလဲၤမၤသကိးတၢ်ဒီး NCA ခိၣ်နၢ်လၢအပူၤကွံာ်လဲၤထိလဲၤမၤသ့ၣ်တဖၣ်အံၤ, အဝဲသ့ၣ်တၢ်လဲၤဖံးလဲၤမၤအံၤန့ၣ် ခီဖျိလၢတၢ်ဘၣ်ဘျုးဒုးကအိၣ်ဒၣ်ဟီလၢပပှၤကလုာ်အဂီၢ် သနာ်က့န့ၣ် တၢ်ဘၣ်ဘျုးလၢပပှၤကလုာ်ဒီတကလုာ်အဂီၢ်တမ့ၢ်ဘၣ်. တၢ်ကမၤမ့ၢ်ဝဲဒၣ်တၢ်ကဟးဂီၤဝဲဒၣ်လၢခိၣ်ဃၢၤန့ဆၢၣ်သ့ၣ်တဖၣ်ကဟးဂီၤဝဲတကးဘၣ်အမဲာ်ညါ ဟီၣ်ကဝီၤသ့ၣ်တဖၣ် ကလီၤဘံၣ်လီၤဘၢဝဲအဃိန့ၣ် ခီဖျိလၢအသ့ၣ်တူၢ်လိာ်ဃာ်ဝဲဒၣ်စ့ ဒီးတၢ်လီၢ်လၢကီၢ်သူလ့ၤအပူၤန့ၣ် အဝဲသ့ၣ်ဆါလီၤခူသူၣ်ဝဲဒၣ်လၢ အလီၤလၢဝဲအအ့ကဟၢၣ် လီၤလၢဝဲဒၣ် 3000 နီၤ, အ့ကဟၢၣ် 3000 ဒီးစ့သ့ၣ်တဖၣ်န့ၣ် လီၤလၢဝဲဒၣ်လၢ dollar န့ၣ် အဝဲဒၣ်ဘၣ်ဃးလၢတၢ်ကသူၣ်ထီၣ်ဝဲထဲဒၣ်လၢသုးက့လွံၢ်တဘ့ၣ်လီၤန့ၣ် ထဲဒၣ်သုးက့လွံၢ် ဘၣ်ဃးလၢ မၤကမၤဝဲဒၣ်ဂၤသဝံ, ခီဖျိလၢသုးက့လွံၢ်န့ၣ် မ့ၢ်ဝဲတနီသရံၣ်ကီၢ်ဆၣ်လၢအဝဲဘူးဝဲဒၣ်ဒီးပီၣ်လဲၣ်တြီၤလၢတၢ်ကမၤဝဲမုၢ်ကျိၤဝဲၤကွာ်ကျဲလိၤလိၤ တရူးကီၢ်ဆူကီၢ်ပယီၤန့ၣ် ကဲဝဲဒၣ်တၢ်လီၢ်တတီၤန့ၣ်အဃိန့ၣ် ခီဖျိလၢစ့ဝဲန့ၣ် တရူးဘျၢလီၤဃာ်ဝဲဒၣ်စ့န့ၣ် ခီဖျိသုးက့လွံၢ်ခိၣ်နၢ်တဖၣ်တရူးဘျၢလီၤဃာ်ဝဲစ့ လီၤလၢဝဲဒၣ် 60 billion dollar နီၤ, 60 billion dollar ဒီးအဝဲဒၣ်တၢ်သူၣ်ထီၣ်ဝဲဒၣ်ဘၣ်ဃးလၢတၢ်ကမၤဟးဒြီဒိၣ်န့ၣ် အဝဲဒိးသန့ၤထီၣ်သးလၢ ဖဲန့ၣ်ဂၤတၢ်ဒိၣ်မူဖီၣ်မူဒါနီၤ, ခီဖျိလၢ company သ့ၣ်တဖၣ်စ့သ့ၣ်တဖၣ်န့ၣ် လီၤလၢဝဲထဲထဲန့ၣ် တကးဘၣ်အမဲာ်ညါန့ၣ် ဖဲန့ၣ်အခါန့ၣ် project လၢတၢ်ကသူၣ်ထီၣ်ဝဲဒၣ်လၢပှၤကညီဟီၣ်ကဝီၤပူၤလၢတၢ်ကဟံးန့ၢ်ဝဲဒၣ်ကညီဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်လီၤလၢဝဲဒၣ် အအ့ကဟၢၣ်န့ၣ်နီၤ, အအ့ကဟၢၣ် 3000 ဘျဲၣ်အံၤ, ဒ်န့ၣ်အသိးစ့ၢ်ကီးပသ့ၣ်ညါဘၣ်ဝဲဒၣ်လၢ စ့တၢ်ရဲၣ်တၢ်ကျဲၤလၢကျဲအဂၤဒီး အဝဲတၢ်သူၣ်ထီၣ်ဘှီထီၣ်သ့ၣ်တဖၣ်လီၤလၢဝဲဒၣ်လၢ 15 billion project လၢဟီၣ်ခိၣ် 3000 အပူၤ, ဒီးတၢ်သူၣ်လီၤဝဲဒၣ် China တရူးတူၢ်လိာ်ဝဲဒၣ်လၢ တရူးဘျၢလီၤဝဲစ့ တၢ်ရဲၣ်တၢ်ကျဲၤန့ၣ် ကဘၣ်စးထီၣ်သး 2017 တုၤလၢ 2027 န့ၣ် ကဘၣ်တုၤလၢအဝံၤအဃိန့ၣ် ခီဖျိလၢတၢ်လီၢ်သ့ၣ်တဖၣ်န့ၣ် အကွ့အိၣ်ပာ်အဃိန့ၣ် ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် လဲၤမၤထီၣ်ကွ့ လဲၤမၤထီၣ်ကမၣ် လၢတၢ်ဂ့ၢ်ဝဲအံၤအဖီခိၣ်ဒီး တကးဘၣ်အမဲာ်ညါန့ၣ် ဒ်သိးကချ့ၣ်လၢယမၤဝဲအသိး ကချ့ၣ်ဆါလီၤဝဲတၢ်လီၢ်ဖးကးဟီၣ်ကဝီၤ သနာ်က့ကချ့ၣ်ခိၣ်နၢ်သ့ၣ်တဖၣ်န့ၣ် တုၤအဒိးန့ၢ်ဘၣ်တၢ်ဘၣ်ဘျုးဒီး အဝဲသ့ၣ်သူဝဲဒၣ်လၢအထံဖိကီၢ်ဖိကမျၢၢ်သုးမုၢ်သံၣ်ဘိ သူၣ်ထီၣ်ဝဲဒၣ်ကျိတၢး ကျိချံပှၤသၣ်တၢ်လီၢ်တၢ်ကျဲတၢးသ့ၣ်တဖၣ် ဒီးသူၣ်ထီၣ်ဝဲဒၣ်ကျိချံ တၢ်လီၢ်တၢ်ကျဲလၢအဂၤသ့ၣ်တဖၣ်လၢတၢ်လီၢ်အါတီၤအဖီခိၣ်ဒီး တၢ်ဘၣ်ဘျုးအိၣ်ဒီးထုးဖးက့ၤသးဒီးပယီၤမီၤစိရိၤပဒိၣ် ဒီးအဝဲသ့ၣ်ထီဒါက့ၤဝဲ ခီဖျိလၢအတၢ်ဆၢထၢၣ်လိၤလိၤလၢပှၤကလုာ်ဖီခိၣ် တၢ်ဘၣ်ဘျုးအိၣ်ဒီးဂံၢ်ဘါဂ့ၤထီၣ်ဒီး အဝဲသ့ၣ်ထီဒါပယီၤထဲထဲလီၤ. ဒ်န့ၣ်အသိးစ့ၢ်ကီး ပမ့ၢ်ကွၢ်လၢဝၤတကပၤစ့ၢ်ကီး မၤသကိးတၢ်မုာ်တၢ်ဘှီးဒီးပယီၤ တုၤလၢတၢ်ဘၣ်ဘျုးအိၣ်ဖှိၣ်ထီၣ်ဒီး သူၣ်ထီၣ်ဝဲအဘီအမုၢ် သူၣ်ထီၣ်ဝဲအတၢ်လီၢ်တၢ်ကျဲန့ၣ်လီၤ ထုးဖးသးဒီးပယီၤစ့ၢ်ကီးလီၤ. ဒ်န့ၣ်အသိးပှၤကညီစ့ၢ်ကီး ဒ်ပှၤမၤအသိးန့ၣ် မၤဝဲ ခိၣ်နၢ်သ့ၣ်တဖၣ်န့ၣ်နီၤ ခိၣ်နၢ်လဲၤမၤစံးန့ၣ် သနာ်က့အတ့တၢ်တီၤဘၣ်န့ၣ် တၢ်မုၢ်လၢ်တၢ်သူၣ်လီၢ်သးကွံန့ၣ် ခီဖျိနီၢ်တဒူၣ်တထၢဖီလာ်အဂီၢ်လီၤ. လၢတၢ်ကမၤဝဲဒၣ်ဆူပပှၤကလုာ်ဒီတကလုာ်အဂီၢ်န့ၣ် တၢ်ဒိသူၣ်ဒိသးတအိၣ်ဘၣ်အဃိန့ၣ် တၢ်ဂ့ၢ်န့ၣ်ပိာ်ထွဲထီၣ်သးဒ်အံၤ, ခီဖျိတၢ်ဂ့ၢ်သ့ၣ်တဖၣ်အံၤန့ၣ် ပယီၤသ့ၣ်တဖၣ်လိၣ်ဘၣ်က့ၤဝဲဒၣ်တၢ်လီၢ်ဒ်မ့ၢ်ဝဲဖလူတၢ်လီၢ်တဖၣ်န့ၣ် ခီဖျိလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ NCA ခိၣ်နၢ်သ့ၣ်တဖၣ်ကျဲၤသကိးတၢ်ဒီးပယီၤဝံၤဒီးလီၢ်ခံ တၢၣ်ပီၣ်တၢၣ်ပီဝဲဒၣ် ပှၤလၢဆၢထၢၣ်ဃုာ်ဝဲဒၣ်ဒီး ပယီၤမီၤစိရိၤပဒိၣ်ဒ်မ့ၢ်ဝဲ BGF ကရင်အမျိုးသားသစ္စာဖောက် ခြံစောင့်တံတား BGF မအလ စစ်အာဏာရှင်အစိုးရလက်အောက်ခံ ပှၤတဒူၣ်န့ၣ်အဖီလာ်န့ၣ် ဒီးအဝဲသ့ၣ်န့ၣ် တသ့ၣ်ညါလီၤက့ၤအပှၤကလုာ်ဘၣ်, တသ့ၣ်ညါက့ၤသမုၣ်သကိးဘၣ်, တၢ်လီၢ်တတီၤတတီၤလၢထီၣ်ဝဲမ့ၢ်န့ၢ်န့ၣ် ကဘၣ်မ့ၢ်ဝဲဒၣ်တၢ်ကဲဘျုးလၢပယီၤ အဝဲတၢ်နဲၣ်လီၤဖီခိၣ် ဒီးအဝဲသ့ၣ် ပယီၤတၢ်သးမံမ့ၢ်အိၣ်န့ၣ် သမုၣ်သကိးတနၢ်ပၢၢ်လၢၤဘၣ်, ပကတဲတၢ်လၢအဖုၣ်လီၤနီၤ လိၤလိၤလီၤဝဲန့ၣ်, ဒီးထီၣ်မၤန့ၢ်ဝဲ ဒ်န့ၣ်အသိးစ့ၢ်ကီး ပကွၢ်ဝဲဒၣ်ဒီး အဝဲသ့ၣ်န့ၣ် ဟဲကလဲၤဝဲ ဟဲဃုဝဲတၢ်ဂ့ၢ်တၢ်ကျိၤဝဲဖးယံာ်လံ လၢဖလူတၢ်လီၢ်မ့ၢ်တၢ်လီၢ်အါတီၤန့ၣ် ကွၢ်ဝဲလၢဂံၢ်ဘါမ့ၢ်စှၤတပၤန့ၣ် ထီၣ်သ့ဝဲမ့ၢ်န့ၢ်န့ၣ် ကမ့ၢ်ကဲတၢ်သးမံလၢပယီၤအဂီၢ်န့ၣ်ဝံၤလီၤ. ဒ်န့ၣ်အသိးစ့ၢ်ကီးန့ၣ် အဝဲသ့ၣ်တၢ်တိာ်အိၣ်ဝဲလၢကမၤဝဲဒၣ်သုးက့ယဲၢ်တုၤလၢအန့ၣ် ဘၣ်မနုၤအဃိလၢသုးက့ယဲၢ်ကမၤဝဲန့ၣ် ကဘၣ်ရှဲဝဲဒၣ်သုးက့တၢ, ကဘၣ်ရှဲဝဲသုးက့ခံ သုးက့သၢ မ့ၢ်န့ၢ်လီၤဒ်န့ၣ် ခီဖျိလၢတၢ်လီၢ်လၢလိၣ်ဘၣ်ဝဲဒ်ဝဲ ခိၣ်ဃၢၤန့ဆၢၣ်တၢ်ပာ်ပနီၣ်ဝဲလၢဟီၣ်ခိၣ်ဒီဖျၢၣ်အလီၢ်အိၣ်ဝဲစ့ၢ်ကီးလၢမုၢ်တြီၢ်ကီၢ်ရ့ၣ်အပူၤစ့ၢ်ကီးန့ၣ် ပယီၤသ့ၣ်တဖၣ်သ့ၣ်ညါဝဲဒီး ခိၣ်နၢ်သ့ၣ်တဖၣ် ခိၣ်နၢ်လၢဆၢထၢၣ်ဝဲလၢဒုၣ်ဒါစုဒုၣ်စုတီၤဖီလာ်သ့ၣ်တဖၣ် လီကီဝဲတၢ်ထူးတၢ်တီၤသ့ၣ်တဖၣ်အံၤအဃိသတးဒီး အဝဲသ့ၣ်ကဘၣ်မၤပိာ်ထွဲဝဲဒ်တၢ်ဟံးလိၣ်စ့ကမၣ်သ့ၣ်တဖၣ်လၢတၢ်ထီၣ်ကဒံၣ်ထီၣ်ကမၣ်ဒီးပယီၤတဖၣ်အံၤန့ၣ် ခီဖျိလၢတရူးတၢ်ဆီၣ်သနံးအိၣ်ဒီးပယီၤ ဒီး Russia တၢ်ဆီၣ်သနံးအိၣ်လၢပယီၤ, ပယီၤတက့ၤဆီၣ်သနံးက့ၤပှၤလၢဟံးကျိၣ်ဟံးစ့လၢခိၣ်နၢ်သ့ၣ်တဖၣ်အံၤအဃိဒီး တၢ်ဂ့ၢ်ဝဲတၢ်ဒုးအိၣ်ထီၣ်ဝဲလၢတၢ်ဒုးဝဲအံၤအမဲာ်သၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိလၢအဝဲသ့ၣ်တဆၢထၢၣ်ဃုာ်ဒီးဝဲဒၣ်လၢအပှၤကလုာ်သုးမုၢ်ဒိၣ်လၢလၢဆၢထၢၣ်တြီဆၢဃာ်ဝဲဘၣ်လဲၣ်န့ၣ် ဘၣ်မနုၤအဃိသတးန့ၣ် ခီဖျိလၢပပှၤကလုာ်ခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီဒီးသုးမုၢ်သံၣ်ဘိလၢအသ့ၣ်ညါတၢ်အီၣ်မ့ၤဝဲဝါသးဆးလၢပှၤကလုာ်ဖီခိၣ်သ့ၣ်တဖၣ် ကွၢ်ဝဲဒၣ်တၢ်ဝဲတတြီတတၢ်ဘၣ်ဒီးန့ၣ် ဒုးဟးဂီၤဝဲဒၣ် NCA လံာ်ဟံးဃာ်ဒီးအဝဲသ့ၣ်စးထီၣ်ဒုးပယီၤလီၤ. ပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ရဲၣ်လီၤပာ်လီၤအဆိကတၢၢ်န့ၣ် တမ့ၢ်လၢတၢ်ကမၤတၢ်မုာ်တၢ်ခုၣ်လၢတၢ်ကသူၣ်ထီၣ်မုၢ်ကျိၤဝဲၤကွာ်လၢသုးပဒိၣ်ဖီလာ်တမ့ၢ်ဘၣ်. ပယီၤတၢ်ပာ်သးအီၤဒ်န့ၣ် ဒ်လဲၣ် နင်တို့နိုင်ငံရေးလုပ်ချင်ရင် နိုင်ငံရေးပါတီထောင်၊ နင်တို့စီးပွားရေးလုပ်ချင်ရင် ကိုယ်ပိုင်အုပ်ချုပ်စီးပွားရေးထောင်၊ နင်တို့နိုင်ငံတော်အစိုးရနဲ့ပူးပေါင်းလက်တွဲမယ်ဆိုရင် လက်နက်ချတာ အဝဲန့ၣ်ရှင်းလီၤ ပယီၤန့ၣ်တဲဝံၤလံ မ့ၢ်နမ့ၢ်ဘၣ်သးမၤနက တမ့ၢ်ထိးဒီးအဝဲနမုၢ်ကျိၤဝဲၤကွာ်နဝဲန့ၣ် နမ့ၢ်ဘၣ်သး အဝဲမၤတၢ်မုၢ်ကျိၤဝဲၤကွာ် မ့ၢ်နဘၣ်သးမၤထံရူၢ်ကီၢ်သဲးမ့ၢ်ဂ့ၤန့ၣ် မၤလၢတယံာ်ဝံၤ နမ့ၢ်ဘၣ်သးမၤဃုာ်အီၤဒီးသုးပဒိၣ်ဒီးပယီၤ နကဘၣ်ပာ်လီၤစုကဝဲၤလီၤန့ၣ် အဝဲသ့ၣ်န့ၣ် ဒ်န့ၣ်အသိးစ့ၢ်ကီး ကွဲၤထူဝ့တဲဝဲလၢညါန့ၣ်ယဲလဲၣ် တစ်ခုတည်းသောတပ်မတော် မ့ၢ်ဧါ, တၢ်လၢကီၢ်ပယီၤကဘၣ်အိၣ်ထဲတစ်ခုတည်းသောတပ်မတော် အဝဲန့ၣ်တၢ်လၢဟးဂီၤဒုးဟးဂီၤပပှၤကလုာ် တကးဘၣ်မဲာ်ညါတဲတရီတပါစ့ၢ်ကီး ပကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်, ပမ့ၢ်ထိၣ်သတြီၤပကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်ဒီး ပကညီကလုာ်တၢ်ကိးသတြီလွံၢ်ထံၣ်န့ၣ် ကမ့ၢ်ဝဲတၢ်ဘျုးဘၣ်ဖှိၣ်ခဲလၢာ်လီၤ. အဃိသတးန့ၣ် တၢ်ကတိၤလွံၢ်ထံၣ်အကျါ ပမ့ၢ်က့ၤကွၢ်ဃၣ်ဃၣ်န့ၣ် အဝဲပၣ်ဃုာ်ပၣ်ဂီၢ်ဝဲဒၣ်ဒီး တၢ်ခဲလၢာ်ဘၣ်လီၤဖျိးဘၣ်ဒါလီၤ. ဘၣ်လီၤဘၣ်ဒါ ခီဖျိလၢပခိၣ်ပနၢ်လၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် ဆၢထၢၣ်ထီဒါက့ၤဝဲတဲာ်တဲာ် သးအုးလၢပပှၤကလုာ်သ့ၣ်တဖၣ် ပတၢ်စံၣ်စိၤတဲစိၤ ဒီးပသုးမုၢ်သံၣ်ဘိလၢဟ့ၣ်လီၤသးသမူ ဒီးအကလးတဖၣ်အကလး ကထိဘၣ်ကထိဒူသဝီ ဒီးကမျၢၢ်သ့ၣ်တဖၣ်လၢအကလီၢ်ကလးဘၣ်ဟ့ၣ်လီၤသးသမူအံၤန့ၣ် အဝဲသ့ၣ်တၢ်ဒိသူၣ်ဒိသးအိၣ်ဒံးအဃိဒီး ဆၢထၢၣ်ဒီးထီဒါဝဲလီၤ. မ့မ့ၢ်လၢခိၣ်နၢ်လၢတၢ်ဆိကမိၣ်တအိၣ်ဘၣ်ဒီး တၢ်ဆိကမိၣ်အိၣ်ဒၣ်ဖဲ 2007 တၢ်ရဲၣ်တၢ်ကျဲၤတုၤဖဲ 2027 မ့ၢ်ပၢဘၣ်မ့ၢ်အီၣ်ဘၣ်မ့ၢ်လဲၤဘၣ်ဘၣ်လံတဒူၣ်န့ၣ် အဝဲသ့ၣ်တၢ်ဆိကမိၣ်တၢ်ဖုၣ်ဖုၣ်လီၤ. သနာ်က့မၤတၢ်လၢပှၤကလုာ် အိၣ်ဒီး uniform လၢပှၤကလုာ်ဖီခိၣ် သနာ်က့န့ၣ် တၢ်သူၣ်ဘျၢသးဘျၢန့ၣ် တမ့ၢ်ဒ်န့ၣ်ဘၣ်. အတၢ်ပာ်လီၤသးအကျဲန့ၣ် ကမ့ၢ်ဝဲဒၣ်မုၢ်တနံၤန့ၣ် ကညီနီၣ်တယၢ်ကဘၣ်အိၣ်ဝဲဒၣ်လၢပယီၤနီၣ်တယၢ်ဖီလာ်ဒီး ကလဲၤဝဲဒၣ်ဆူပယီၤ အဝဲ အတၢ်ပၢတၢ်ဆှၢဖီလာ် ဒ်ပှၤတကလုာ်လၢလီၤမၢ်ကွံာ်ဝဲဒၣ်လၢတဖျါမဲာ်အတီၢ်ပူၤ လၢတၢ်ကဘၣ်ပာ်လၢတၢ်ကွၢ်ကီဒီးအလီၢ်န့ၣ် အဝဲသ့ၣ်မုၢ်လၢ်ဝဲကျဲဒ်န့ၣ် ခီဖျိလၢပခိၣ်ပနၢ်လၢအဒိၣ်ထီသ့ၣ်တဖၣ် ခိၣ်နၢ်လၢသူၣ်ဆးသးဆးဒီး တၢ်ဂဲၤဆၢထၢၣ်လၢထံရူၢ်ကီၢ်သဲးအကျိၤအကျဲလၢအမ့ၢ်အတီန့ၣ်န့ၣ် အိၣ်ဒံးဝဲအဃိန့ၣ် ပကီၢ်သူလ့ၤ ပကညီဒီကလုာ်စၢဖှိၣ်ကရၢဒီး ပဒီပုၢ်ဒီဝဲၢ်လၢလီၤဖးသ့ၣ်တဖၣ်စ့ၢ်ကီး အဝဲအိၣ်ဒံးတၢ်ဒိသူၣ်ဒိသးလၢပဖီခိၣ်ဒီး ဆၢထၢၣ်ထီဒါသကိးတၢ် ဒ်ပသ့ၣ်ညါအသိးခဲခဲအံၤန့ၣ် ဖိစၢ်လိစ့ၢ်ကီး သ့ၣ်ညါလီၤအသးဒီး အဝဲသ့ၣ်ဂဲၤဆၢထၢၣ်ထီဒါဝဲလၢတၢ်သူၣ်အ့ၣ်တဲာ်သးအ့ၣ်တဲာ် သုးမုၢ်သံၣ်ဘိ သိၣ်ဒူလၢဟ့ၣ်လီၤအသးသမူဖဲမဟါက လၢပနၢ်ဟူသ့ၣ်တဖၣ်န့ၣ် ကမ့ၢ်စ့ၢ်ကီးဝဲပှၤဒူပှၤဃိၤစ့ၢ်ကီးန့ၣ် ပှၤပာ်ပနီၣ်သ့စ့ၢ်ကီးလီၤ. မ့မ့ၢ်လၢပှၤတကလုာ်လၢထီဒါက့ၤအပှၤကလုာ် လဲၤတၢ်လၢပယီၤနီၣ်တယၢ်တဘ့ၣ်ဃီဖီလာ် ဒီးဟံးထီၣ်တၢ်ပနီၣ်လၢပယီၤတၢ်ပနီၣ်သ့ၣ်တဖၣ်ဒီး ပပာ်ပနီၣ်လၢပပှၤကလုာ်တသ့နီတစဲးဘၣ်. အဝဲန့ၣ်ကမ့ၢ်ဝဲဒၣ်ပှၤလၢခိးန့ၢ်ပယီၤကျဲဒီး ဃုထၢန့ၢ်ပယီၤကျဲလီၤ. ဘၣ်မနုၤအဃိ ဖိစၢ်လိတၢ်လီၢ်ဘၣ်လီၤက့ၤဝဲန့ၣ် ခီဖျိလၢ ဘိစတံ ဘိစတံအသုးရ့ၣ်ဒီတရ့ၣ် ဟဲပၣ်ဃုာ်ပၣ်ဂီၢ်ဝဲဒၣ် ပယီၤသုးဒီး BGF အကျါဒီး ဟဲထီၣ်ခးဝဲဒၣ်အဝဲဖိစၢ်လိတၢ်လီၢ်လီၤ. ဘိစတံန့ၣ် ခီဖျိလၢတၢ်မၤပူၤမၤဖျဲးခိၣ်ဒီး တအဲၣ်ဒိးဝဲတၢ်ဒုးတၢ်ယၤဘၣ်. ခီဖျိတၢ်လဲၤခီဖျိတအိၣ်စ့ၢ်ကီးတၢ်ဒုးတၢ်ယၤဒိၣ်ဒိၣ်မုၢ်မုၢ် ခီဖျိလၢကျိၣ်စ့တၢ်မၤကူမၤကၤတၢ်မူၤတၢ်ဘှီးဝဲကျိၤခိၣ် လၢပသ့ၣ်ညါဘၣ်ဝဲဒၣ်ဘိစတံန့ၣ်မ့ၢ်န့ၣ် အဝဲကွၢ်တလီၤဝဲဒၣ် ဘိၣ်ၡ့ဝါ ဘိၣ်စၢ်လိ ဒီးအဝဲဒၣ်ဘိၣ်စၢ်န့ၣ်ဖးယံာ်လံ. ဖဲတၢ်သံကွၢ်သံဒိးအိၣ်ထီၣ် ဖဲတၢ်ဂ့ၢ်ဂီၤဝံၤတၢ်ကဲထီၣ်သး ဖဲဖိစၢ်လိစးထီၣ်ခးဝဲတၢတဘျီန့ၣ် ဘၣ်မနုၤဃိလဲၣ် ဖိစံတဲဝဲတမ့ၢ်သးပှၢ်ဘၣ်, ပှၤတဒူၣ်န့ၣ်မ့ၢ်ဒၣ်ဝဲဒၣ် ပှၤလၢအပူထီၣ်လီထီၣ်တၢ်အကျါလီၤ. ဒ်န့ၣ်အသိးစ့ၢ်ကီး ခီဖျိလၢဝဲပျံၤဘၣ်ဝဲဒုၣ်ဒါ ဒီးခီဖျိလၢပျံၤဘၣ်ဝဲဒၣ် TGF အဃိဒီး အပှၤသ့ၣ်တဖၣ်နုာ်လီၤနဲၣ်လီၤကျဲလိၤလိၤဝဲဒၣ်ဆူ အဝဲဒၣ် ဟဲနုာ်လီၤဝဲဒၣ်နဲၣ်လီၤဝဲဒၣ်ကျဲဆူဆူ အဝဲဒၣ်ဖိစၢ်လိတၢ်လီၢ်ဒီး ဖိစၢ်လိဘၣ်ဟ့ၣ်လီၤကွံာ် အတၢ်လီၢ်တၢ်ကျဲ သနာ်က့ ကီၢ်သူလ့ၤဒီတဘ့ၣ်ဟီၣ်ကဝီၤတလၢာ်ဘၣ် လၢနဂီၢ်ဖိစၢ်လိကိၣ်တဂ့ၤ ဆၢထၢၣ်သကိး ဒီးဖိစၢ်လိန့ၣ်မ့ၢ်ဝဲဒၣ် အဝဲပကတဲလၢသုးခိၣ်ဘးဝါ KNDO အဒုးယၤခိၣ်သုးခိၣ်ဘးဝါ အမါတဂၤစ့ၢ်ကီးလီၤ. ခီဖျိလၢ အဝဲ အံၤနၤန့ၣ် န့ၢ်ဒီးအဝဲဖိစၢ်လိနီၤ အံၤနၤလၢညါဒီးထီၣ်ကၠိဘဲမ့ၢ်ဆၢကၠိ ထီၣ်ကၠိလၢဘဲကျိၤန့ၣ် ပသ့ၣ်ညါပှၤသ့ၣ်ညါအိၣ်ဒီးဒူၣ်လီၤနီၤ အဝဲန့ၣ်ကဲမုၣ်သကိးစ့ၢ်ကီးလီၤ. အဃိသတးဒီးတဘၣ်ကိၣ်တဂ့ၤ အသ့ၣ်ဒီမါဝၤခံဂၤသနာ်က့ ဆၢထၢၣ်လၢထံကီၢ်ဒီးပှၤကလုာ်အဂီၢ် လၢတၢ်မ့ၢ်တၢ်တီလၢတၢ် ဘၣ်ဘျုးဘၣ်ဖှိၣ်အချၢဆူပှၤကလုာ်အဂီၢ် တၢ်ဟ့ၣ်လီၤအသးသမူ သုးဖိလၢသံတဖၣ်တမ့ၢ်လၢသံကလီလၢကဟ့ၣ်လီၤသးလိၤလိၤတမ့ၢ် ခီဖျိလၢတၢ်တြီဆၢဃာ်ဒုၣ်ဒါလၢ တၢ်တြီဆၢဒုၣ်ဒါအဃိ တၢ်ကွၢ်ဆၢၣ်မဲာ်ဒီးတၢ်တဲယၤဖီခိၣ်ဒီးဟ့ၣ်လီၤသးသမူန့ၣ် ကဲထီၣ်စ့ၢ်ကီးပပှၤကလုာ်တၢ်ဂံၢ်တၢ်ဘါစ့ၢ်ကီး သးဟးဂီၤအလီၢ်တဂ့ၤ. ခီဖျိတၢ်လၢလီၤတံၢ်တၢ်လၢယအဲၣ်ဒိးတဲခီပညီန့ၣ် မ့ၢ်ဝဲဒၣ်ခီဖျိကျိၣ်စ့တၢ်ဂ့ၢ်လၢအဝဲပ NC ခိၣ်နၢ်သ့ၣ်တဖၣ်ဟးမၤထီၣ်ဒ့ၣ်ပာ်ထီၣ်ကမၣ်အံၤ လၢကဘၣ်ဃၣ်က့ၤ ကဘၣ်ဟ့ၣ်လီၤက့ၤဝဲဒၣ်ကမၣ် ဟ့ၣ်ဝဲတတိၤတပျ့လၢၤဘၣ်အဃိန့ၣ် ခီဖျိလၢတၢ်ဒုးတၢ်ယၤအိၣ်ထီၣ်ဒီးတၢ်တိာ်ကျဲၤမုၢ်ကျိၤဝဲၤကွာ် တၢ်မုာ်တၢ်ခုၣ်အယိာ်အဘျၣ်သ့ၣ်တဖၣ်အံၤန့ၣ် ဟးဂီၤအဃိန့ၣ် အဝဲသ့ၣ်ကူၣ်ထီၣ်တၢ်ကလုာ်ကလုာ် ဒီးအဝဲသ့ၣ်ဂၢၤဃာ်အသး ဒီးခၣ်အသးဒ်သိးအဝဲသ့ၣ်ကန့ၢ်က့ၤလီၢ်ဆ့ၣ်နီၤ လၢ 2000 တုၤလၢ 2017 အဂီၢ်စ့ၢ်ကီးန့ၣ် အဝဲသ့ၣ်ဂုာ်ကျဲးစၢးလၢကျဲကလုာ်ကလုာ်အဘိဘိစ့ၢ်ကီးအဃိန့ၣ် ပပှၤကလုာ်လၢဆၢထၢၣ်လၢတၢ်မဲာ်ညါမ့ၢ်ဂ့ၤ ပသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ သုတဘၣ်သးဟးဂီၤတဂ့ၤ ဒီးခိၣ်နၢ်လၢအတီအလိၤသ့ၣ်တဖၣ်န့ၣ် မ်ပကလဲၤသကိးတၢ်ဃူဃူဖိးဖိး ပမၤသကိးတၢ် ဘၣ်မနုၤဃိလဲၣ် ဒီးဒီပုၢ်ဒီဝဲၢ်လၢခ့ခါဆၢကတီၢ်ခဲခဲလၢလၢထံကီၢ်ချၢတၢ်လီၢ်အတီၤမ့ၢ်ဂ့ၤ ကၠိဆၢကတီၢ်ဖဲပစိၤအံၤန့ၣ် ပပှၤကလုာ်တၢ်စံၣ်စိၤတဲစိၤန့ၣ် အိၣ်ဒံးလၢ ပတၢ်လဲၤခီဖျိအပူၤတဆံးတက့ၢ်ဒီးပမၤသ့ဒံး ဒီးဆူမဲာ်ညါအနံၣ် 30 ဒီး 40 အဘၢၣ်စၢၤန့ၣ် မ့ၢ်ဘၣ်တဘၣ်န့ၣ် ပစိၤလၢခံတစိၤန့ၣ် ပမ့ၢ်တဟူးဂဲၤထီၣ်သပှၢ်လၢတၢ်သးတဖျၢၣ်ဃီအပူၤဘၣ်န့ၣ် ပပှၤကလုာ်စိၤဝဲန့ၣ် ကသးပ့ၤနီၣ်တၢ်စံၣ်စိၤတဲစိၤကအိၣ်ဃီ ဒ်သိးတအိၣ်တကျၢၤဝဲဖဲပစိၤအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ ဒီးပခိၣ်ပနၢ်လၢဆၢထၢၣ်လၢတၢ်မ့ၢ်တၢ်တီ လၢအါဒံအါဂၤအိၣ်တီၢ်ဒံးဒီး ပသုးမုၢ်သံၣ်ဘိ ပကမျၢၢ်ထံဖိကီၢ်ဖိလၢထံဖိကီၢ်ဖိသ့ၣ်တဖၣ် ပလဲၤသကုၤမၤသကိးတၢ် လၢကီၢ်ပူၤကီၢ်ချၢမ့ၢ်ဂ့ၤ ပကအိၣ်ဒီးတၢ်ဆီၣ်ထွဲတၢ်မၤသကိးဒ် ပကညီဒီကလုာ်စၢဖှိၣ်ကရၢ ကအိၣ်ဝဲတ့ၢ်ဝဲလၢဟီၣ်ခိၣ်ဒီဖျၢၣ်အသိး တကးဘၣ် ဒီးပကအိၣ်ဒီးပနီၢ်ကစၢ်တၢ်ပၢလီၤအသးစ့ၢ်ကီး ဒီးပပှၤကလုာ်သုးမုၢ်သံၣ်ဘိကဘၣ်တၢ်သ့ၣ်ညါပာ်ပနီၣ်ပပှၤကလုာ်တကလုာ်အဂီၢ်န့ၣ် မ့ၢ်ဝဲဒၣ်စ့ၢ်ကီး ပသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ ခိၣ်နၢ်မုၢ်ဂၤဖါတံၢ်သ့ၣ်တဖၣ် ဒီးပတၢ်ဟ့ၣ်ကူၣ်ဟ့ၣ်ဖးလိာ်သးဒီး ပကဘၣ်ဂုာ်ကျဲးစၢးဃူဒီးဃူဃူန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတနံၤညါဒီး အဂၤဒီးပတဲဒီးအဂၤလၢတအိၣ်လၢၤဘၣ် အိၣ်ဒၣ်လၢ သုးက့သၢဟီၣ်ကဝီၤပူၤစ့ၢ်ကီးတၢ်ဒုးဆူၣ်ထီၣ် သုးက့သၢဟီၣ်ကဝီၤပူၤစ့ၢ်ကီးတၢ်ဒုးဆူၣ်ထီၣ် လၢတၢ်လီၢ်အတီၤတကးဘၣ်စ့ၢ်ကီးမဲာ်ညါ ကညီ အဝဲဖီၣ်စုကဝဲၤ ကဒူဖိလၢဃၣ်ဃၢၤသ့ၣ်တဖၣ်စ့ၢ်ကီး တၢ်ဘၣ်ဂ့ၤကအိၣ်ထီၣ် ခီဖျိသးလၢ ခိၣ်နၢ်လၢဆၢထၢၣ်လၢတၢ်တြီတလိၤသ့ၣ်တဖၣ်န့ၣ် အဝဲသ့ၣ် တၢ်သူၣ်လီၤသးကွံအဖီခိၣ်အဃိဒီး တၢ်ဘၣ်ဒိဘၣ်ထံးဝဲဖိလံၤသ့ၣ်တဖၣ်လၢတၢ်ဖီလာ်လၢကဘၣ် အဝဲ ပကတဲယၤလဲၣ် ဘၣ်အိၣ်တ့ၢ်ဒီး အဝဲတၢ်ကွၢ်ဝဲဒၣ်လၢ တၢ်စုဆူၣ်ကီၢ်တကး မ့မ့ၢ်လၢဒုၣ်ဒါတၢ်ဆီၣ်သနံးထဲထဲအံၤန့ၣ် ပခိၣ်ပနၢ်လၢ အဆၢထၢၣ်လၢ အဆၢထၢၣ်လၢဒုၣ်ဒါအိၣ်တကပၤန့ၣ် မ့ၢ်တသးမ့ၢ်တလီၤဃုာ်ဝဲဒီးဒုၣ်ဒါ မ့ၢ်တလဲၤဝဲတၢ်ရဲၣ်တၢ်ကျဲၤဘၣ်န့ၣ် တမ့ၢ်လၢတၢ်ဂ့ၢ်ဝဲကကဲထီၣ်သးဒံးဘၣ်. ခီဖျိလၢပှၤသ့ၣ်တဖၣ်န့ၣ် ဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤဒီးဒုၣ်ဒါသ့ၣ်တဖၣ်အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤလၢဖီလာ်သ့ၣ်တဖၣ်တသ့ၣ်ညါထွဲတၢ်ဂ့ၢ်ဘၣ်ဒီး ဘၣ်တူၢ်ဝဲဒၣ်တၢ်ဒ်အံၤအဃိန့ၣ် တၢ်ဂ့ၢ်ကဲထီၣ်သးဒ်အံၤလီၤ. အဃိတၢ်န့ၣ် တၢ်ဂ့ၢ်ပမ့ၢ်တဲန့ၣ် ကထီဒီဒူၣ်ဒံး ဘၣ်ဆၣ်သနာ်က့ အဝဲလၢ front အပူၤန့ၣ် အိၣ်ဒီဒူၣ်ညါနီၤ စးထီၣ်လၢပှၤမၤလဲၢ်အီၣ်ကီၢ်နီၤ အဝဲတရူးထံဒူၣ်ပဒိၣ်ပပှၢ်န့ၣ် မတဂၤလဲၣ်, ဒီးပှၤမၤတၢ်န့ၣ်မတဂၤလဲၣ်, ဒီးတၢ်ရဲၣ်တၢ်ကျဲၤန့ၣ်အိၣ်ဒ်လဲၣ်, တၢ် plan န့ၣ်အိၣ်ဒ်လဲၣ်, ဒီး NCA အကျါပှၤလၢဆၢထၢၣ်န့ၣ်မၤဒ်လဲၣ် company အိၣ်ဝဲဖျၢၣ်လဲၣ်န့ၣ်နီၤ တလိၣ်လၢသုပာ်ဘၢအီၤဘၣ် NCA ခိၣ်နၢ်နီၤ အိၣ်ဖျါခဲလၢာ်လီၤ. ဒ်သုမၤတၢ်လၢအခံးအသိးန့ၣ် ပှၤမၤတၢ်လၢတၢ်ကပီၤစ့ၢ်ကီးအိၣ်လီၤနီၤ. အဃိသတးန့ၣ် တနံၤညါယကတဂ့ၤတၢ်စံးတၢ်ကတိၤထဲလီၤ ဒီပုၢ်ဒီဝဲၢ်သ့ၣ် တၢ်ကတိၤဒုးကထီကဲဝံသးစူၤနီၤ. အိၣ်ဆူၣ်အိၣ်ချ့ကိးဂၤဒဲး မၤန့ၢ်အီၣ်ကဲကိးဂၤဒဲး ဒီး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုးမုၢ်သံၣ်ဘိ တၢ်လီၢ်အါတီၤ သုးက့ကီးဘ့ၣ်ဒဲးမ့ၢ်ဂ့ၤ လၢဆၢထၢၣ်တၢ်မ့ၢ်တၢ်တီလၢဟ့ၣ်လီၤသးသ့ၣ်တဖၣ်နာ်က့သ့ၣ်ဂ့ၤန့ၣ် ပသးပ့ၤနီၣ်သုလၢ ပတၢ်စံၣ်စိၤတဲစိၤအပူၤဘၣ်. ပအိၣ်နာ်က့လၢလီၢ်ယံၤတကီထံတကီကီနာ်က့ မုၢ်တနံၤ ပကဆၢထၢၣ်ဃုာ်လၢ တၢ်တပူၤဃီ တၢ်သးတဖျၢၣ်ဃီ ဒ်ဆၢကတီၢ်တခဲအံၤအသိး ပလဲၤသကိးဒီးသုထီဘိန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ. ဒီးတကတီၢ်အံၤနီၤ သုကနၣ်ဝံၤလံနီၤ အဝဲဘၣ်ဃးဒီးလၢ ပှၤ NCA ခိၣ်နၢ် ပှၤအိၣ်ဒ့အိၣ်ကမၣ်သ့ၣ်တဖၣ်န့ၣ်နီၤ အဝဲသုနၢ်ဟူဘၣ်ဝံၤလၢကၠီပျီပျီလံနီၤ. ဒီးဘၣ်ဃးဒီးလၢဘလူဖးဒိၣ်စ့ၢ်ကီးတၢ်ဒုးတၢ်ယၤသ့ၣ်တဖၣ်နီၤ လၢပပှၤကညီဟီၣ်ကဝီၤပူၤခဲလၢာ် တၢ်ဒုးတၢ်ယၤပိာ်ထွဲထီၣ်ခံသ့ၣ်တဖၣ်န့ၣ်ဒီး ခီဖျိလၢ ပှၤသ့ၣ်တဖၣ်န့ၣ်ဒီး အအိၣ်ဒ့အိၣ်မၣ်အဃိဒီး ကဲထီၣ်ဝဲဒၣ်ပပှၤကလုာ်တၢ်ဘၣ်ကိၢ်ဘၣ်ဂီၤ, ကဲထီၣ်ဝဲဒၣ်ပပှၤကလုာ်တၢ်သံတၢ်ပှၢ်, ကဲထီၣ်ဝဲဒၣ်ပပှၤကလုာ်တၢ်ဘၣ်ဃ့ၢ်မှံဟးဖျိး ပှၤသ့ၣ်တဖၣ်န့ၣ်နီၤ ပဆၢမုၢ်လၢ်လၢ ကလီၤတူာ်ကွံာ်ဝဲလၢအဆိအချ့နီၤ. ဒီပုၢ်ဝဲၢ်, ယအဲၣ်ဒိးဟ့ၣ်ပလီၢ်သုနီၤ, ပှၤသ့ၣ်တဖၣ်န့ၣ်နီၤ, မ့ၢ်န့ၢ်ကဒီးတၢ်ဃုထၢသီတဝီန့ၣ်နီၤ, သ့ၣ်ညါလီၤ ပပှၤကလုာ် တၢ်သံတၢ်ပှၢ်ကအိၣ်အါထီၣ်, ပပှၤကလုာ်တၢ်ဟီၣ်တၢ်ယၢၤ တၢ်ကအုကစွါန့ၣ်နီၤ ကအါထီၣ်, ပပှၤကလုာ်တၢ်ပၢၢ်ဆၢအကျဲးစၢးအီၤကလဲၤယံၤထီၣ် ခီဖျိလၢပှၤသ့ၣ်တဖၣ်န့ၣ်အဃိ, တၢ်ဃုထၢမ့ၢ်ဘၣ်န့ၣ်နီၤ မ့ၢ်ဘၣ်ဃးဒီး NCA ခိၣ်နၢ်သ့ၣ်တဖၣ်န့ၣ် ထူၣ်ဖျိးက့ၤအီၤလၢတၢ်ကပၤခဲလၢာ်, ပှၤသ့ၣ်တဖၣ်န့ၣ်ဒီး မၤအီၣ်စံးဘှါယ့မုၢ်ကျိၤဝဲၤကွာ်လၢအနီၢ်ကစၢ်ဒၣ်ဝဲအဒူၣ်အထၢပူၤလီၤနီၤ, တကဲထီၣ်တၢ်ကဲဘျုးကဲဖှိၣ် လၢထံကီၢ်ဒီးပှၤကလုာ်ဘၣ်နီၤ. အဃိန့ၣ်အီၤဒုးဒီး အဲၣ်ဒိးဒုးကနၣ်သု, အဲၣ်ဒိးဟ့ၣ်သုတၢ်ပဲာ်ထံနီၤဖးနီၤ, ဟ့ၣ်သု ဒ်သိးသုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးဘၣ်ဃးဒီးလၢတၢ်ကစီၣ်ဝဲန့ၣ်လီၤနီၤ. ဒီးယအဲၣ်ဒိးလၢနီၤ သုကနၣ်မ့ၢ်ဝံၤဒီးသုကနီၤဟ့ၣ်ခီဒုးကနၣ်စ့ၢ်ကီး ပပှၤကလုာ်လၢဟီၣ်ခိၣ်ဒီဖျၢၣ် ဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤနီၤ. ခိၣ်နၢ်လၢအမၤတၢ်တတီတလိၤ, ခိၣ်နၢ်လၢအမၤကၤအီၣ်ပှၤကလုာ်, ခိၣ်နၢ်လၢအမၤတၢ်ဒီးဒုၣ်ဒါသ့ၣ်တဖၣ်န့ၣ်နီၤ ပဆၢမုၢ်လၢ်လၢပပှၤကလုာ်ဟီၣ်ခိၣ်ဒီဖျၢၣ်ကသ့ၣ်ညါထွဲဝဲနီၤ. လီၤဆီဒၣ်တၢ်လၢတကတီၢ်န့ၣ်ဒီး ဘၣ်မနုၤဃိလၢပပှၤကလုာ်, ဘၣ်မနုၤဃိလၢပပှၤကညီကီၢ်စဲၣ်ပူၤ တၢ်ဒုးတၢ်ယၤအိၣ်ထီၣ်လဲၣ်, လၢမတဂၤအဃိလဲၣ်, လၢတၢ်ဂ့ၢ်မနုၤလဲၣ်, ဒုးကနၣ်နီၤ ပှၤလၢသုခိၣ်သုဃၢၤဒီးသုအကသ့ၣ်ညါထွဲန့ၣ်လီၤ. ကနၣ်ဝံၤ thumbs up နီၤ, နီၤဟ့ၣ်ခီနီၤ, ဒီးပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ သုမ့ၢ်ဒုးဘျးစဲဘူးသုသးဒီးတၢ်ဂ့ၢ်တၢ်ကျိၤပှၤထွဲအခံသ့ၣ်တဖၣ် သုကသ့ၣ်ညါထွဲနီၤ, ဒီး ကွဲးလီၤသုတၢ်ထံၣ် ကွဲးလီၤသုတၢ်ဆိကမိၣ် ကွဲးလီၤသုတၢ်ပဲာ်ထံနီၤဖးနီၤ, ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲအံၤန့ၣ်ဒီးမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.